ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်ယအိၣ်ဒီး တၢ်ကစီၣ်လီၤဆီဖုၣ်ကိာ်ဖိတစဲးဖိတခါ ဘၣ်ဃးဒီးယိၤသုးလၢ သံဝဲဒၣ်လၢတၢ်ဒုးပူၤ လၢယိၤဒီး Cambodia တၢ်ဒုးန့ၣ်ခံဘျီ, အဃိသတးဒီးန့ၣ်ဒီး ခံဘျီအံၤန့ၣ် ယိၤသုးလီၤလီၤဆီဆီခဲလၢာ် 14 ဂၤ လၢယိၤစီၤပၤနီၣ်ဂံၢ် 10 သုးထီၣ်န့ၢ်ဝဲဒၣ်အလီၢ်အလၤဖဲအသံဝံၤအလီၢ်ခံန့ၣ်လီၤ. ပှၤ 14 ဂၤန့ၣ် ဒ်သိးယတဲလီၤနီၤ ကဲဝဲဒၣ်ပှၤသံလၢညါတဒူၣ် ဒီးပှၤသံခဲခါအံၤတဒူၣ် အဃိသတးဒီးန့ၣ်ဒီး အဝဲအလီၢ်လၤလၢအဖုၣ်ကတၢၢ်လၢအကဲဝဲဒၣ် พลทหาร ခဲလၢာ်န့ၣ် လွံၢ်ဂၤ, လွံၢ်ဂၤန့ၣ် ဘၣ်တၢ်သုးထီၣ်န့ၢ်က့ၤအလီၢ်အလၤလၢ ကိးဝဲဒၣ်လၢ ร้อยตรี, တၢ်လၢ ร้อยตรี န့ၣ် ဒ်သိးဒီးတၢ်ပနီၣ်အသိးန့ၣ် အိၣ်ဝဲဒၣ်ဒီးဆၣ်တဖျၢၣ်, တိခိၣ်တဂၤန့ၣ် พลทหาร วรัญชิต ยวงสุวรรณ တၢ်တဂၤန့ၣ်ဒီး ကဲထီၣ်စ့ၢ်ကီးဝဲဒၣ် ร้อยตรี ဝံၤဘျီန့ၣ် ဆူမဲာ်ညါတဂၤ พลทหาร ยานพัฒน์ โคตรสาขา တၢ်တဂၤန့ၣ် ကဲထီၣ် ร้อยตรี စ့ၢ်ကီး, ဝံၤဘျီန့ၣ်ဒီး พลทหาร ศิรวิทย์ ภิญโญสุข ကဲထီၣ် ร้อยตรี စ့ၢ်ကီး, ဝံၤဘျီန့ၣ်ဒီး အဝဲဒၣ်အကတၢၢ်တဂၤ พลทหาร ธีรยุทธ กระจ่างทอง ပှၤလွံၢ်ဂၤအံၤ အလီၢ်အလၤန့ၣ်ဒီး ကဲဝဲဒၣ်တိခိၣ်န့ၣ်သုးဖိယိယိမး, တုၤမ့ၢ်လၢအဝဲသံဝဲဒၣ်လၢတၢ်ဒုးပူၤဘျီန့ၣ်ဒီး ယိၤစီၤပၤနီၣ်ဂံၢ် 10 သုးထီၣ်န့ၢ်ဝဲဒၣ်အလီၢ်အလၤလီၤလီၤဆီဆီလၢ ร้อยตรี လွံၢ်ဂၤလၢာ်န့ၣ်လီၤ. ဆူမဲာ်ညါတဂၤ တဂၤကဒီးတၢ်တဂၤန့ၣ် အလီၢ်အလၤန့ၣ် ပှၤသုးထီၣ်န့ၢ်အီၤလၢ ร้อยเอก လၢအတၢ်ပနီၣ်န့ၣ်ဒုးအိၣ်ဝဲဒၣ်ဆၣ်သၢဖျၢၣ်အတၢ်ပနီၣ် ထဲတဂၤလီၤ ร้อยเอก န့ၣ် ကဲထီၣ်ဘၣ်ဝဲဒၣ် တၢ်တဂၤန့ၣ် အလီၢ်လၤအိၣ်ပာ်စၢၤလၢညါန့ၣ် สิบโท အလီၢ်အလၤလၢ สิบโท အမံၤလၢ สราวุธ นามสวัสดิ์ လၢ สิบโท န့ၣ် အဝဲဘၣ်တၢ်သုးထီၣ်န့ၢ်အီၤလီၢ်လၤလၢ ร้อยเอก အလီၢ်အလၤဆၣ်သၢဖျၢၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် အပတီၢ်ထီထီၣ်စဲးတဂၤ, ဝံၤဘျီဆူမဲာ်ညါတၢ ခံ သၢ လွံၢ် ယဲၢ်ဂၤ, ယဲၢ်ဂၤအံၤန့ၣ် အဝဲသုးထီၣ်န့ၢ်ဝဲဒၣ်အလီၢ်လၤ ပှၤသ့ၣ်တဖၣ်အံၤန့ၣ် အလီၢ်အလၤလီၢ်လံၤလၢညါန့ၣ် สิบเอก အပတီၢ်လီၤ. ဘၣ်ဆၣ်နာ်က့ၤဒီးန့ၣ်ဒီး ယိၤစီၤပၤနီၣ်ဂံၢ် 10 သုးထီၣ်န့ၢ်အီၤလၢအပတီၢ်လၢ พันตรี ယဲၢ်ဂၤလၢာ်န့ၣ်လီၤ. တိခိၣ်တဂၤန့ၣ် ကိးဝဲဒၣ် สิบเอก จิรายุทธ สิงห์อ้น ဆူမဲာ်ညါတဂၤ สิบเอก นพดล บุญเลิศ ဆူမဲာ်ညါတဂၤ สิบเอก กฤษดา น้อยโคตร ဆူမဲာ်ညါတဂၤ สิบเอก จิรายุ อินทุมาน ဆူမဲာ်ညါတဂၤ สิบเอก อมรินทร์ ผาสุข ပှၤယဲၢ်ဂၤအံၤန့ၣ် အလီၢ်အလၤလီၢ်လံၤလၢညါ สิบเอก ဘၣ်တၢ်သုးထီၣ်န့ၢ်အီၤလၢ พันตรี န့ၣ်လီၤ. พันตรี န့ၣ် ယကွၢ်လၢတၢ်ဂီၤပူၤန့ၣ် အိၣ်ဝဲဒၣ်ဆၣ်တဖျၢၣ်ဝံၤဘျီန့ၣ်ဒီး ခိၣ်သလုးတဖျၢၣ် မ့ၢ်ပှၤကညီကိးဝဲဒ်လဲၣ်ဒ်ယတဲတဘၣ်ဘၣ်. အဝဲန့ၣ် အပတီၢ်လၢ พันตรี ပတီၢ်ဖးထီညါန့ၣ်လီၤ. ဝံၤဘျီန့ၣ် အကတၢၢ်လွံၢ်ဂၤ, တၢ်လွံၢ်ဂၤအံၤန့ၣ် အလီၢ်အလၤလီၢ်လံၤလၢညါန့ၣ် จ่าสิบเอก จสอ จ่าสิบเอก ကိးဂၤဒဲးပြးလီၤ လွံၢ်ဂၤအံၤန့ၣ် ဘၣ်တၢ်သုးထီၣ်န့ၢ်အီၤ အလီၢ်အလၤလၢ พลตรี အပတီၢ် ပှၤလၢ นายพล ပတီၢ်ညါ ဖးထီလီၤ. တိခိၣ်တဂၤန့ၣ် จ่าสิบเอก ธวัชชัย บุษภา ဆူမဲာ်ညါတဂၤန့ၣ် จ่าสิบเอก ธีรยุทธ ศรีจุ้ยจ้าย ဆူမဲာ်ညါတဂၤန့ၣ် จ่าสิบเอก อโนทัย ป้องแก้ว ဆူမဲာ်ညါတဂၤန့ၣ် จ่าสิบเอก อภิรมย์ ทรงพุทธ ပှၤသ့ၣ်တဖၣ်အံၤ အလီၢ်အလၤလီၢ်လံၤန့ၣ် จ่าสิบเอก ဘၣ်တၢ်သုးထီၣ်န့ၢ်အီၤလၢ พลตรี အပတီၢ်န့ၣ်လီၤ. လွံၢ်ဂၤ พลตรี န့ၣ် အတၢ်ပနီၣ်န့ၣ် အိၣ်ဝဲဒၣ်ဆၣ်ခံဖျၢၣ် ခိၣ်သလုးတဖျၢၣ်ဝံၤဘျီန့ၣ်န့ၣ် အိၣ်ဒီးဘုချုၣ်ခံခါ, မ့မ့ၢ်လၢပှၤကညီဒ်ယကိးတဘၣ်ဘၣ် ဝံသးစူၤ, အဝဲအံၤမ့ၢ်ဝဲဒၣ် ယိၤစီၤပၤနီၣ်ဂံၢ် 10 သုးထီၣ်န့ၢ်ဝဲဒၣ် ပှၤ 14 ဂၤအံၤ အလီၢ်အလၤလီၤလီၤဆီဆီန့ၣ်လီၤ. အဝဲန့ၣ်ဒီးကဲထီၣ်က့ၤဝဲဒၣ်တၢ်သူၣ်ခုသးခု လၢဒူၣ်ဖိထၢဖိသ့ၣ်တဖၣ်အဂီၢ်, မ့မ့ၢ်ပှၤလၢအအိၣ်လီၤတဲာ်လၢအဂၤသ့ၣ်တဖၣ်န့ၣ်ဒုး အလီၢ်အလၤဒုးကသုးထီၣ်ဒၣ်ဃီ ယဆိကမိၣ်သး, ဘၣ်ဆၣ်နာ်က့ၤဒီးန့ၣ်ဒီး ကအိၣ်က့ၤဝဲဒၣ်လၢအဝဲ အသုးခိၣ်သုးနၢ်သ့ၣ်တဖၣ်အစုပူၤန့ၣ်လီၤ. ဒီးပထံၣ်ဘၣ်လၢ တနီၤနီၤန့ၣ် အိၣ်ဒီးအဖိအိၣ်ဒီးအမါ တနီၤနီၤအိၣ်ဒီးအဒီပုၢ်ဝဲၢ်, ခီဖျိလၢအဝဲအတၢ်သံတဘျီညါအံၤန့ၣ်ဒီး အဖိမ့တမ့ၢ်ဘၣ်ဃီ အမါနုာ်လီၤမၤဘၣ်က့ၤ တၢ်မၤလၢသုးအတၢ်မၤ တနီၤနီၤန့ၣ်ဒီး အဖိမ့ၢ်တအိၣ် အမါမ့ၢ်တအိၣ်ဘၣ် အဒီပုၢ်ဝဲၢ်အကျါ နုာ်လီၤမၤဘၣ်က့ၤတၢ်ဖံးတၢ်မၤလၢသုးအတၢ်ဖံးတၢ်မၤ ဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤ 14 ဂၤ လၢယိၤ စီၤပၤနီၣ်ဂံၢ် 10 သုးထီၣ်န့ၢ်ဝဲဒၣ်အလီၢ်အလၤလီၤလီၤဆီဆီန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.